ကဲ ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအီကူးထီၣ်ကဒီး 9 သီနီၤ, ပှၤလါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါသုကဒီးလၢတၢ်ကစီၣ်ဖိတယုၢ်ကဒီးန့ၣ်လီၤနီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ ကညီကီၢ်စဲၣ်အပူၤန့ၣ်နီၤ အီၤလဲ တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်တၢ်မၤတဖၣ်အလီၢ်အပူၤ, ပှၤထံဂုၤကီၢ်ဂၤထံကီၢ်အါဘ့ၣ် ပှၤမၤတၢ်မၤဖိလၢအဟဲဖဲ ဟဲနုာ်လီၤမၤတၢ်ဖဲသ့ၣ်တဖၣ် အိၣ်ကတာ်ထီဒံးဝဲ 11000 ဘျဲၣ်အဂ့ၢ်န့ၣ် တၢ်ကရၢကရိလၢအမၤစၢၤဝဲ ပှၤကူၣ်လဲၤမၤကၤ ပှၤကညီဒီးတၢ်ဆါပှၤကညီအတၢ်ကရၢကရိသ့ၣ်တဖၣ် ထုးထီၣ်ဒီးပာ်ဖျါစံးဝဲဒၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. ကီၢ်ပယီၤကီၢ်ဆၢ ကီၢ်ပယီၤဒီးကီၢ်ကၠီၣ်တဲၣ်အဆၢနီၤ ကညီကီၢ်စဲၣ်အပူၤ အီၤလဲ တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်တၢ်မၤ အတၢ်လီၢ်တၢ်ကျဲလၢ ပှၤထံဂုၤကီၢ်ဂၤထံကီၢ်အါဘ့ၣ်လၢအဟဲမၤတၢ်မၤဖိ လၢအဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ်နီၤ အိၣ်ကတာ်ထီဒံးဝဲဒၣ် 13760 ဘျဲၣ်အဂ့ၢ် ပှၤလၢအမၤစၢၤဝဲ ပှၤကူၣ်လဲၤမၤကၤဒီး တၢ်ဆါအီၣ်ပှၤကညီအတၢ်ကရၢကရိတဖၣ် စံးဝဲဒၣ်န့ၣ်လီၤ. ဒီးထံကီၢ်အါဘ့ၣ်လၢအဘၣ်တၢ်လံၣ်အီၣ်ဒီးဘၣ်တၢ်ကွဲန့ၢ်လွဲန့ၢ်အီၤ ဆါအီၣ်အီၤနီၤ ကူၣ်လဲၤမၤကၤအီၤလၢအဟဲဖံးတၢ်မၤတၢ်လၢ ကညီကီၢ်စဲၣ်အပူၤ လီၤဆီဒၣ်တၢ်လၢ ကညီဖီၣ်စုကဝဲၤ လၢအလီၤဖးဒီး KNU ကရူၢ်ကရၢသ့ၣ်တဖၣ်နီၤ တၢ်ပၢတၢ်ဟီၣ်ကဝီၤပူၤန့ၣ်နီၤ တၢ်သ့ၣ်ညါဘၣ်ဒံးဝဲလၢ ဖဲန့ၣ်အိၣ်ဝဲဒီး ကၠါဖၠၣ်ပှၤမၤတၢ်မၤဖိဒီးလၢထံကီၢ်အါဘ့ၣ်ဒီး အဝဲဒၣ်နီၤ အိၣ်ကတာ်ထီဒံးဝဲဒၣ် 13000 ဘျဲၣ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် ဘၣ်တၢ်လံၣ်အီၣ်လီအီၣ်ကွဲန့ၢ်အဝဲသ့ၣ်ဒီး ဟဲနုာ်လီၤဖံးတၢ်မၤတၢ်ဖဲအံၤ ခဲအံၤအဆၢကတီၢ်ပှၤသ့ၣ်တဖၣ်အံၤနီၤ ဘၣ်တၢ်မၢန့ၢ်ဆူၣ်အီၤဒီးတကးဒံးဘၣ်အမဲာ်ညါ ဒ်အသုသ့ၣ်နီၤ ပှၤမၢအီၤအသိးမးမ့ၢ်တလၢပှဲၤဘၣ်န့ၣ်နီၤ ဘၣ်တၢ်မၤဒၢးမၤဆူးမၤဆါအီၤအိၣ်ဝဲဒၣ်အဂ့ၢ်န့ၣ် ပှၤလၢအမၤစၢၤဝဲကညီလၢ ပှၤလၢနီၤ ဘၣ်တၢ်ကူၣ်လဲၤမၤကၤအီၣ်ပှၤကညီဒီးဘၣ်တၢ်ဆါအီၣ်အတၢ်ကရၢကရိသ့ၣ်တဖၣ်န့ၣ်နီၤ ဃုထံၣ်သ့ၣ်ညါဒီးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်လၢ အဝဲဒၣ်အသုသ့ၣ်ဃုထံၣ်သ့ၣ်ညါဝဲဒီး မၤနီၣ်မၤဃါအတၢ်မၤဃါအပူၤလၢပာ်ဖျါထီၣ်သ့ၣ်တဖၣ်အံၤန့ၣ်နီၤ ပှၤလၢနီၤ အအိၣ်တ့ၢ်ဖဲန့ၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ထံကီၢ်အါဘ့ၣ် ဒီး ကီၢ်အါဘ့ၣ်လၢအဟဲဖံးဟဲမၤလၢဘၣ်တၢ်လံၣ်အီၣ်အီၤနီၤ အိၣ်ဝဲဒၣ်အါမးဒံးလီၤ. ဒီးတကးဒံးဘၣ် တဲဝဲဒၣ် လၢန့ၣ်အမဲာ်ညါ ဒ်တၢ်ဃုထံၣ်သ့ၣ်ညါဒီးမၤနီၣ်အစရီအပူၤအသိးန့ၣ် အါန့ၢ်န့ၢ်ဒံးနီၤ လၢဟီၣ်ခိၣ်မဲာ်ဖံးခိၣ်လၢ ကၠါဖၠၣ်အတၢ်မၤလီၢ်လၢကညီဖီၣ်စုကဝဲၤသ့ၣ်တဖၣ်ဟီၣ်ကဝီၤပူၤန့ၣ်နီၤ ဘၣ်တဘၣ်န့ၣ်နီၤ ကအိၣ်အါန့ၢ်အံၤဒံးနီၤ ကကတၢၢ်ထီၣ်အသးအါန့ၢ်ဒံးအံၤနီၤ ကအိၣ်ဝဲဒၣ်ဒံးအဂ့ၢ်န့ၣ်နီၤ ပှၤလၢအမၤစၢၤတၢ်သ့ၣ်တဖၣ် တၢ်ကရၢကရိသ့ၣ်တဖၣ်န့ၣ် စံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်နီၤ ပယီၤသုးအမီၤစိရိၤစုဒုၣ်စုတီၤဖီလာ်လၢ အမ့ၢ်ဝဲဒၣ် BGF လၢအခွဲးထွဲးထီၣ်သး ဒီးပယီၤသုးမီၤစိရိၤလၢကိးလီၤသးလၢ KNA အတၢ်ကရၢကရိနီၤ တၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ်နီၤ ပှၤထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်မၤဖိနီၤ အိၣ်ကတၢၢ်ထီၣ်ဒံးဝဲဒၣ်လၢသုသ့ၣ်တၢ်လီၢ်န့ၣ် 8370 ဘျဲၣ်, ဒီးလၢန့ၣ်အမဲာ်ညါတၢ်လီၢ်လၢမ့ၢ်ဝဲဒၣ်ဖလူသ့ၣ်တဖၣ် ကအိၣ်ဝဲဒၣ် 5000 ဘျဲၣ်, ဒီး စံၣ်ကၠိနီၤ အဃၢၤန့ၣ်ကအိၣ်ဝဲဒၣ် 3000 ဘျဲၣ်, အီၣ်ဒီမူ အဝဲ အတၢ်လီၢ်အဃၢၤန့ၣ်နီၤ အဝဲဒၣ်ကၠါဖၠၣ်တၢ်မၤလီၢ်တၢ်သူၣ်ထီၣ်အပူၤန့ၣ်နီၤ ကအိၣ်ဝဲဒၣ် 100 ဘျဲၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးပှၤလၢ အအိၣ်တ့ၢ်ကတၢၢ်ထီဒါ ပှၤလၢနီၤ အအိၣ်ကတၢၢ်ထီဒံးသးဖဲန့ၣ်တဖၣ်လၢအမ့ၢ်ဝဲ ပှၤအီၤလဲပှၤလံၣ်အီၣ်ကျိၣ်ဖိစ့ဖိနီၤ ဒီးကၠါဖၠၣ်ပှၤမၤတၢ်ဖိတဖၣ်န့ၣ် အဒၣ်တက့ၢ်မ့ၢ်ဝဲဒၣ်တရိး, အ့ဒံယါ, ပၤကံၣ်စတၢၣ်, ပှၤကီၢ်ပယီၤဖိဒီးဖံလံးပံး, အ့ဒိနံစါ ပၣ်ဃုာ်စ့ၢ်ကီးဝဲဒၣ်ဒီး ယိၤတကးဒံးဘၣ်လၢန့ၣ်အမဲာ်ညါ မုၢ်ထီၣ်နီၤ လီၤဆီဒၣ်တၢ်ပၣ်ဃုာ်ဝဲစ့ၢ်ကီးဒီးပှၤအၤဖရံကၤထံဖိကီၢ်ဖိသ့ၣ်တဖၣ်အါမးအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ လီၤဆီဒၣ်တၢ်လၢကညီဖီၣ်စုကဝဲၤတဖုလၢအမ့ၢ်ဝဲ ကညီတၢ်ဘၣ်ဘျုးသုးမုၢ်ဒိၣ် DKBA အတၢ်ပၢဟီၣ်ကဝီၤပူၤလွံၢ်တီၤ ကၠါဖၠၣ်ပှၤမၤတၢ်မၤဖိနီၤ 8300 ဘျဲၣ် အိၣ်ကတၢၢ်ထီဒံးဝဲဒၣ်အဂ့ၢ်တကးဒံးဘၣ် Sky Company အတၢ်လီၢ်ပူၤစ့ၢ်ကီး အိၣ်ဝဲဒၣ် 2500 ဘျဲၣ် တကးဒံးဘၣ်လၢမဲာ်ညါလၢဖၠါသိစူၤတကပၤစ့ၢ်ကီး အိၣ်တ့ၢ်ကတၢၢ်ထီဝဲဒၣ် 1800 ဘျဲၣ် လၢကၠါဖၠၣ်တၢ်မၤလီၢ်ပူၤလၢမ့ၢ်ဝဲဒၣ် တၢ်ဆါနီၤ အတၢ်လီၢ်ပူၤစ့ၢ်ကီးန့ၣ် ကအိၣ်ဝဲဒၣ်လၢ 1000 ဘျဲၣ်ဘျဲၣ်ညါအဂ့ၢ်န့ၣ် ပှၤလၢအမၤစၢၤဝဲ ပှၤကူၣ်လဲၤမၤကၤ ဒီးတၢ်မၤဆါအီၣ်ပှၤကညီအတၢ်ကရၢကရိသ့ၣ်တဖၣ် ပှၤမၤစၢၤဒၣ်တၢ်ကရၢကရိသ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤ. ဒီးလၢအပူၤကွံာ်နီၤ အဝဲဒၣ် တကးဒံးဘၣ်ဖဲဖဲနီၤ ပှၤလၢအဟဲနုာ်လီၤမၤကၠါဖၠၣ်တၢ်ဖံးတၢ်မၤဖိ ထံဂုၤကီၢ်ဂၤဖိသ့ၣ်တဖၣ်နီၤ တခီထံခီကီၢ်သ့ၣ်တဖၣ်န့ၣ် အါဒၣ်တက့ၢ်ဖဲန့ၣ်န့ၣ်နီၤ မ့ၢ်ဒၣ် ပှၤပြၤစ့, နံၤပီဒီးရၢၡါ ကၤစးစတၢၤထံကီၢ်သ့ၣ်တဖၣ်နီၤ ပၣ်ဃုာ်ဝဲဒၣ်အါမးဒီးပှၤသ့ၣ်တဖၣ်န့ၣ် ဟဲဝဲဒၣ်ဆူယိၤကီၢ်တဆီ နုာ်လီၤဝဲဒီးခီဃီၤဝဲဒၣ်ဆံဆၢကီၢ်ဆၢဒီးဟဲနုာ်လီၤဝဲဒၣ်လၢကညီကီၢ်စဲၣ်ပူၤ ခဲအံၤန့ၣ်နီၤ တၢ်လီၢ်တၢ်ကျဲလၢကညီဖီၣ်စုကဝဲၤကရူၢ်ကရၢလၢလီၤဆီဒၣ်တၢ် BGF ကီၢ် KNA ဒီး DKBA သ့ၣ်တဖၣ် အတၢ်လီၢ်တၢ်ပၢဟီၣ်ကဝီၤပူၤန့ၣ်နီၤ ပှၤလၢအမၤဝဲဒၣ် အီၤလဲ တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်တၢ်မၤဖိသ့ၣ်တဖၣ်န့ၣ် အိၣ်ဒံးဝဲဒၣ်ဒီဒူၣ် ဒီးကတ့ၢ်ထီဒံးသးန့ၣ် အိၣ်ဝဲဒၣ်ဒီဒူၣ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် လဲၤတရံးပာ်ရံးအသးအဖၢမုၢ်ဒီး ဒိၣ်ထီၣ်ထီထီၣ်ဝဲဒၣ်အဖၢမုၢ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးပှၤလၢအမၤစၢၤဝဲဒၣ် ပှၤကူၣ်လဲၤမၤကၤပှၤကညီဒီး တၢ်ဆါအီၣ်ပှၤကညီအတၢ်ကရၢကရိလၢအမၤစၢၤတၢ်သ့ၣ်တဖၣ်န့ၣ်နီၤ စံးဝဲအသိးဒ်အသုသ့ၣ်တၢ်ဃုထံၣ်သ့ၣ်ညါဒီး အဝဲ မၤနီၣ်မၤဃါအသိးန့ၣ်နီၤ ဖလံးပံၤထံဖိကီၢ်ဖိလၢနီၤ အဘၣ်တၢ်ကူၣ်လဲၤမၤကၤအီၤ ဟဲဖံးတၢ်မၤတၢ်ဖဲကၠါဖၠၣ်ပူၤန့ၣ်တဖၣ်နီၤ ဒိးန့ၢ်ဝဲဒၣ် အဝဲဒၣ်တၢ်ဂီၤဒီးပာ်ဖျါထီၣ်ဝဲလၢ social media ပူၤ ကွၢ်ဝဲဒၣ်လၢ GPS တဆီနီၤ တၢ်လီၢ်တၢ်ကျဲ တၢ်အိၣ်သးအိၣ်ဖဲလဲၣ်နီၤ ဒီးတၢ်လီၢ်ဖဲလဲၣ် ဒီးအဝဲသ့ၣ်တဖၣ်န့ၣ် ပှၤပာ်အီၤဖဲလဲၣ်အဂ့ၢ်န့ၣ်နီၤ အဝဲသ့ၣ်စံးဒီးပာ်ဖျါထီၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. လၢ 2021 နံၣ် ပယီၤသုးမီၤစိရိၤ ဟံးန့ၢ်ဆူၣ်တၢ်စိတၢ်ကမီၤဝံၤလီၢ်ခံ လီၢ်ကဝီၤလၢနီၤ အဝဲဒၣ် တၢ်သိၣ်တၢ်သီနီၤ ထံကီၢ်တၢ်သိၣ်တၢ်သီနီၤ ဒိၣ်စိဒီးလုၢ်ဘၢကွံာ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ အဝဲပှၤလၢအမၤဝဲဒၣ်ကၠါဖၠၣ်ဖိသ့ၣ်တဖၣ်န့ၣ်နီၤ ဟံးန့ၢ်ဝဲတၢ်ခွဲးတၢ်ယာ်ဒီး ဟဲသူၣ်ထီၣ်ဝဲဒၣ် တရိး အီၤလဲနီၤ တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်တၢ်မၤတဖၣ်တကးဒံးဘၣ် ဃုာ်ဒီးပှၤထံဂုၤကီၢ်ဂၤဖိသ့ၣ်တဖၣ် လီၤဆီဒၣ်တၢ် တၢ်လီၢ်လၢအမ့ၢ်ဝဲ မၠၣ်ဝတံၤနီၤ ရၤမတံ စ့ကိၢ်ကိၢ် ခ့ခ့ဖၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲခဲအံၤန့ၣ်နီၤ တၢ်မၤလဲၢ်ထီၣ်အါထီၣ်ဝဲဒၣ် ကၠါဖၠၣ် အီၤလဲတၢ်လံၣ်အီၣ်ကျိၣ်လံၣ်အီၣ်စ့တဖၣ် အါထီၣ်ဒိၣ်ထီၣ်ထီထီၣ်လဲၤထီၣ်ဝဲရူၢ်န့ၣ်နီၤ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးဖဲန့ၣ်အကျါ ပှၤထံဂုၤကီၢ်ဂၤအါမးဒီးထံကီၢ်အါဘ့ၣ်သ့ၣ်တဖၣ်လၢဟဲဖံးတၢ်မၤတၢ်ဖဲန့ၣ်သ့ၣ်တဖၣ်န့ၣ်နီၤ ဘၣ်တၢ်မၢန့ၢ်ဆူၣ်အီၤဒီးမၤဒၢၣ်နီၤ မၤတရီတပါနီၤ မၤဆူးမၤဆါဝဲနီၢ်ခိက့ၢ်ဂီၤအိၣ်အသိးဒီးတၢ်မၢန့ၢ်ဆူၣ်အီၤ တကးဒံးဘၣ်နီၤ အဝဲဒၣ်အသုသ့ၣ်တဖၣ်န့ၣ် တၢ်မၤ ဘၣ်ဒိဘၣ်ထံးဝဲနီၢ်ခိက့ၢ်ဂီၤအိၣ်ဝဲဒၣ်ကလုာ်ကလုာ် ဒီးတၢ်ဃ့န့ၢ်ဆူၣ်အဝဲသ့ၣ်စ့န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးလၢ ကၠါဖၠၣ်အတၢ်ဖံးတၢ်မၤ အတၢ်လီၢ်တၢ်ကျဲတဖၣ်နီၤ အါဒၣ်တက့ၢ်န့ၣ်နီၤ အိၣ်ဝဲဒၣ်လၢ BGF ဒီး DKBA အတၢ်ပၢဟီၣ်ကဝီၤပူၤသ့ၣ်တဖၣ်လၢအဒိၣ်စိဝဲသ့ၣ်တဖၣ်န့ၣ်နီၤ ဒီးဖဲန့ၣ် တၢ်သ့ၣ်ညါဘၣ်လၢနီၤ အဝဲသ့ၣ်တဖၣ် ပျဲဝဲ ပှၤထံဂုၤကီၢ်ဂၤလၢ ဟဲမၤတၢ်ဖံးတၢ်မၤဖဲန့ၣ်သ့ၣ်တဖၣ်လၢဘၣ်ဃးကၠါဖၠၣ်တၢ်မၤန့ၣ် အသုသ့ၣ်နီၤ ဟ့ၣ်ဝဲတၢ်လီၢ်ဒီးသူၣ်ထီၣ်န့ၢ်ဝဲတၢ်လီၢ်တကးဒံးဘၣ် အဝဲသ့ၣ်တဖၣ်ဟံးန့ၢ်ဝဲတၢ်ဘံၣ်တၢ်ဘၢဒီးဒုးမၤဝဲဒၣ် အိၣ်ဝဲဒၣ်အါထီၣ်လဲၢ်ထီၣ် ရူၢ်ရူၢ်န့ၣ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤန့ၣ်လီၤ. ဒီးဖဲန့ၣ်အဆၢကတီၢ်အပူၤကွံာ်နီၤ အဝဲဒ်အဝဲထံဒိၣ်ကီၢ်လဲၢ်ထံဂုၤကီၢ်ဂၤဒ်မ့ၢ် EU မ့ၢ်ဂ့ၤနီၤ အမဲရကၤမ့ၢ်ဂ့ၤ သ့ၣ်တဖၣ်န့ၣ်နီၤ အဝဲဒၣ် ဟံးန့ၢ်ဒံးဝဲဒၣ် BGF နီၤ ကညီလၢအဖီၣ်စုကဝဲၤကရူၢ်ကရၢလၢအလီၤဖးဒီး ကရၢမိၢ်ပှၢ်လၢမ့ၢ် BGF မ့ၢ်ဂ့ၤနီၤ KNA ဒီး DKBA ခိၣ်နၢ်တနီၤ ဘၣ်ဃးဒီးသုသ့ၣ်မုၢ်ကျိၤဝဲၤကွာ်လၢအဒိၣ်ထီၣ်န့ၣ်နီၤ ဘၣ်တၢ်ဟံးန့ၢ်ဝဲအရ့ဒီးပံးဝဲသ့ၣ် ဒီးဆီၣ်သနံးဝဲအိၣ်ဝဲဒၣ်ဒံးအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. လီၤဆီဒၣ်တၢ်လၢနီၤ အဝဲဒၣ်တၢ်သ့ၣ်ညါဘၣ်လၢနီၤ ခီဖျိလၢ တၢ်ဃုထံၣ်န့ၢ်ဝဲဒၣ် အီၤလဲကၠါဖၠၣ်တၢ်ဖံးတၢ်မၤအံၤ ဟဲဆီလီၤဝဲသးလၢကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢကညီရၤမတံပူၤအံၤ အိၣ်ဝဲအါထီၣ်ရူၢ်ရူၢ်အသိးန့ၣ်နီၤ တၢ်သ့ၣ်ညါဘၣ်လၢ ကီၢ်ထံဒိၣ်ကီၢ်လဲၢ်ဒ်မ့ၢ်အမဲရကၤဒီးတရူး ယိၤထံကီၢ်သ့ၣ်တဖၣ်နီၤ တၢ်ဆီၣ်သနံးအဃိသတးန့ၣ်နီၤ အဝဲဒၣ် ပှၤလၢအဟဲဖံးဟဲမၤဖဲအံၤသ့ၣ်တဖၣ်အံၤန့ၣ်နီၤ ဘၣ်တၢ်ဆီတလဲကွံာ်န့ၢ်ဝဲသုသ့ၣ်တၢ်ဖံးတၢ်မၤအလီၢ်တဆီဘၣ်တဆီ ဒီးတၢ်သုးလီၢ်သုးကျဲန့ၢ်ဝဲသ့ၣ်တဖၣ်အိၣ်ဝဲဒၣ်တဆီဆီအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ခီဖျိလၢ ထံဒိၣ်ကီၢ်လဲၢ်ဒီး ထံဂုၤကီၢ်ဂၤသ့ၣ်တဖၣ်န့ၣ်နီၤ ဆီၣ်သနံးဝဲဒၣ် ကညီဖီၣ်စုကဝဲၤကရူၢ်ကရၢလၢအဘၣ်ထွဲဘၣ်ဃးဒီးသး ကၠါဖၠၣ်တၢ်မၤလၢအဟံးသုသ့ၣ် ဟံးန့ၢ်ဝဲနီၤ တၢ်ဘံၣ်တၢ်ဘၢသ့ၣ်တဖၣ်အဃိန့ၣ် သုသ့ၣ်တဖၣ်န့ၣ် ခီဖျိလၢတၢ်ဆီၣ်သနံးအဃိန့ၣ်နီၤ ဘၣ်အဝဲ အသုသ့ၣ်တဖၣ်န့ၣ် ဒ်သိးဒီးကပူၤဖျဲးနီၤ အဂီၢ်န့ၣ်နီၤ အသုသ့ၣ်လၢအတူၢ်လိာ်ဝဲဒၣ် ပှၤထံဂုၤကီၢ်ဂၤဖိလၢဟဲမၤကၠါဖၠၣ်သ့ၣ်တဖၣ်န့ၣ်နီၤ အဝဲဒၣ် ဆီတလဲန့ၢ်ဝဲဒၣ်အလီၢ် ဒီးသုးန့ၢ်ဝဲဒၣ်အလီၢ်တဆီဆီအိၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ ဒ်သိးဒီး အဝဲဒၣ်ဘၣ်ဃးဒီး အီၤလဲၣ်တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်အတၢ်မၤလၢအဟဲသူၣ်လီၤသး ဒိၣ်ထီၣ်ထီထီၣ်အါထီၣ်လၢကညီကီၢ်စဲၣ်အပူၤအံၤ အဝဲဒၣ်တၢ်ဃုထံၣ်သ့ၣ်ညါဝဲဒၣ်နီၤ ဃုထံၣ်ဒီး မၤနီၣ်ဃာ်ဝဲအသိးန့ၣ်နီၤ ဖဲသုသ့ၣ်လီၢ်ကဝီၤပူၤ ဟီၣ်ကဝီၤပူၤန့ၣ်နီၤ ပှၤထံဂုၤကီၢ်ဂၤ ဒီးထံကီၢ်အါဘ့ၣ် ပှၤမၤတၢ်မၤဖိသ့ၣ်တဖၣ်နီၤ ခဲခဲအံၤန့ၣ်နီၤ အိၣ်ကတၢၢ်ထီဒံးဝဲဒၣ်လၢအကထိနီၤ လၢအကလးဘျဲၣ် အိၣ်ဒံးဝဲအဂ့ၢ် ဒီးတကးဒံးဘၣ်ပှၤသ့ၣ်တဖၣ်အံၤ တၢ်မၢဆူၣ်မၢစိးဒီးမၤဘၣ်ဒိဘၣ်ထံးမၢအီၤ ဒီးမၤဘၣ်ဒိဘၣ်ထံးဝဲက့ၢ်ဂီၤအိၣ်ဝဲဒၣ်အါမး အဂ့ၢ်န့ၣ်နီၤ ပှၤလၢအမၤစၢၤဝဲဒၣ် ပှၤဆါအီၣ်ပှၤကညီ ပှၤကူၣ်လဲၤမၤကၤပှၤကညီနီၤ ပှၤမၤစၢၤတၢ်တၢ်ကရၢကရိသ့ၣ်တဖၣ် ဃုထံၣ်သ့ၣ်ညါအသိး ဃုထံၣ်သ့ၣ်ညါမၤနီၣ်ဝဲဒၣ်အသိးန့ၣ်နီၤ ပာ်ဖျါထီၣ်ဝဲဒၣ်ဒီးစံးဝဲဒၣ်ဒ်န့ၣ်လီၤ. တၢ်ဃိသတးန့ၣ်နီၤ လၢခါအံၤဆၢကတီၢ်နီၤ ဒ်သိးဒီး ကၠါဖၠၣ် ဟဲ တၢ်ဖံးတၢ်မၤလၢ ဟဲသူၣ်လီၤသးဒိၣ်ထီၣ်အါထီၣ်လၢကညီကီၢ်စဲၣ်ပူၤသ့ၣ်တဖၣ်အံၤန့ၣ်နီၤ ဒ်သိးဒီးနီၤ တၢ်ကမၤလီၤမၢ်ကွံာ်ဒီးတၢ်ကဒုးဖျိးကွံာ်ဝဲဒၣ်အဂီၢ် တၢ်သ့ၣ်ညါဘၣ်လၢ ကီၢ်အမဲရကၤဒီးထံဂုၤကီၢ်ဂၤဒိၣ်ထီၣ် တရူးဃုာ်ဒီးယိၤသ့ၣ်တဖၣ်နီၤ တၢ်ဆီၣ်သနံးအဃိသတးန့ၣ် ခဲခဲအံၤန့ၣ် အဝဲကၠါဖၠၣ်တၢ်ဖံးတၢ်မၤလီၢ်တနီၤနီၤ ဘၣ်တၢ်မၤဟးဂူာ်ဟးဂီၤကွံာ်အီၤဒီး ဘၣ်တၢ် အဝဲသုးကွံာ်ဝဲအလီၢ်ကျဲအိၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ ဒ်သိးဒီးတၢ်သ့ၣ်တဖၣ်အံၤနီၤ သုတအိၣ်လၢၤတဂ့ၤအဂီၢ် ကလီၤမၢ်ကွံာ်ဝဲအဂီၢ်န့ၣ် အဝဲဒၣ်နီၤ ပှၤလၢတၢ်ကရၢကရိ လၢအမၤစၢၤဝဲဒၣ် ပှၤကူၣ်လဲၤမၤကၤဒီးတၢ်ကူၣ်လဲၤမၤကၤပှၤကညီ တၢ်ဆါအီၣ်ပှၤကညီ အတၢ်ကရၢကရိလၢအမၤစၢၤသ့ၣ်တဖၣ်အံၤနီၤ ဃ့ထီၣ်ဝဲထံဒိၣ်ကီၢ်လဲၢ်သ့ၣ်တဖၣ်ဒ်သိးဒီး ပဆီၣ်သနံးတကးဒံးဘၣ်ကဒုးလီၤပှီၢ်ဝဲ ဘၣ်ဃးဒီးအီၤလဲၣ် တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠါဖၠၣ်တၢ်မၤလၢအဟဲသူၣ်လီၤသးလၢကညီကီၢ်စဲၣ်ပူၤလၢအဒိၣ်ထီၣ်ထီထီၣ်လဲၤထီၣ်လဲၤထီရူသ့ၣ်တဖၣ်အံၤ ကလီၤမၢ်ကွံာ်ဝဲအဂီၢ်န့ၣ် အဝဲသ့ၣ်တဖၣ်ဃ့ထီၣ်ဒီးပာ်ဖျါထီၣ်ဝဲဒၣ်န့ၣ်လီၤ. အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ ဘၣ်ဃးဒီးတၢ်ကစီၣ်ဖိစုဒုးကိးဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.